ဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ပၢထီၣ်မုၢ်နၤယိၤကဒီးလံ. တခါအံၤလၢယိၤကီၢ် 11 နၣ်ရံၣ် အမံးနံး 10, တကၠိဖိကတုၤလၢဖးဖီမုၢ်လီၤ. အိၣ်ဒီးတၢ်ကစီၣ်တခါ လၢယိၤသုးပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်ဟူးတၢ်ဂဲၤလၢတၢ်တနံၤညါအံၤ ဒီတနံၤကျၢၤအတၢ်ကစီၣ်ပာ်ဖှိၣ်န့ၣ်လီၤ. ကွဲးလီၤဝဲဒၣ် ဝံသးစူၤ တၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ Thairath Online ကွဲးလီၤဝဲဒၣ်အခိၣ်တီတဲဝဲဒၣ် กองทัพไทย สรุปเหตุการณ์สู้รบ 27 กรกฎาคม 2568 คาดกัมพูชาเตรียมปฏิบัติการใหญ่ก่อนเจรจา အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ်လၢကီၢ်ကၠီၣ်တဲၣ်ယိၤသုး အဝဲပာ်ဖျါထီၣ်ဝဲဒၣ်တၢ်ဟူးတၢ်ဂဲၤတၢ်ဒုးတၢ်ယၤလၢတနံၤညါအံၤ ဒီတနံၤကျၢၤ ဒီးတယာ်ဝဲဒၣ်လၢတဲဝဲဒၣ် Cambodia အဝဲကခးဖးဒိၣ်တၢ် တချုးလၢအသုဝဲသ့ၣ်တဖၣ်ကမၤတၢ်ကတိၤတၢ်ပတုာ်တၢ်ခးဒီးယိၤဘၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 27 7 2025 ဖဲမုၢ်နၤခီအနၣ်ရံၣ် 10 47 ပနံး ဘူးကတုၤ 11 နၣ်ရံၣ်ဖဲအပူၤကွံာ်ခီက့ၤ တၢ်ကစီၣ်တခါတၢ်အဝဲ ယိၤသုးအတၢ်ပာ်ဖျါတခါအံၤ မုၢ်နၤယီၤတစဲးဖိအဃိသတးဒီး ယယီၤကဒီးက့ၤ မၤတဘၣ်ဘၣ်တၢ်ဝဲဖှိၣ်လီၤဝဲဒၣ် ဖဲအပူၤကွံာ်မုၢ်ကၢက့ၤလီၤ တဲညီလိၤလိၤ. တၢ်ကစီၣ်န့ၣ် ကွဲးဝဲဒၣ်အကကါအံၤ တဲဝဲဒၣ်လၢ Facebook အမံၤဝဲဒၣ်လၢ กองบัญชาการกองทัพไทย လၢကလီၤဝါကျိာ် Royal Thai Armed Force Headquarter အဝဲဖီၣ်လီၤဝဲဒၣ်တၢ်ဟူးတၢ်ဂဲၤလၢတၢ်တနံၤညါအံၤ ဖဲ 27 7 2025 အဝဲန့ၣ်ဒီးမ့ၢ်ဝဲဒၣ် ယိၤသုးဟီၣ်ကဝီၤနီၣ်ဂံၢ်ခံအတၢ်ပာ်ဖျါ ဘၣ်ဃးဒီးတၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးလၢယိၤဒီး Cambodia အကီၢ်ဆၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး တဲဝဲဒၣ်တနံၤညါအံၤ တၢ်ဟူးတၢ်ဂဲၤန့ၣ် အိၣ်ထီၣ်ဝဲဒၣ်လၢတၢ်လီၢ်နွံတီၤ စှၤလီၤသၢတီၤ အတဲဝဲဒၣ်လၢမဟါတနံၤန့ၣ်ဒုး အတီၤ 10 ဘၣ်ဆၣ်နာ်က့ဒီးတနံၤညါအံၤ တၢ်ဟူးတၢ်ဂဲၤအိၣ်တ့ၢ်က့ၤဒၣ်တၢ်ထဲနွံတီၤန့ၣ်လီၤ. အတၢ်ကွဲးပာ်ဖှိၣ်န့ၣ်ဒီး တဲဝဲဒၣ်စးထီၣ်ဝဲဒၣ်လၢ ช่องบก တကပၤန့ၣ် လၢခံခီခံကပၤန့ၣ် တဲဝဲဒၣ်လၢတၢ်ဖ့ၣ်ဆၢကဲထီၣ်ဝဲဒၣ်အသး ဒီတနံၤတပယူာ်ဃီလီၤ. ဒီးတၢ်ကစီၣ်န့ၣ်ဒီး ဖျါဝဲဒၣ်လၢသ့ၣ်ညါဘၣ်ဝဲဒၣ်လၢ Cambodia သ့ၣ်တဖၣ်န့ၣ် ဆှၢထီၣ်ဝဲဒၣ် အပှၤသုးဖိသ့ၣ်တဖၣ်လၢတၢ်လီၢ်လၢဖူမၣ်ခုၣ် လၢ ช่องอันมา တဲဝဲဒၣ် ဘၣ်ဆၣ်နာ်က့ဒီးလၢယိၤတကပၤန့ၣ်ဒုး အသုဝဲသ့ၣ်တဖၣ်ဟံးဃာ်ဝဲဒၣ် အတၢ်လီၢ်တၢ်ကျဲန့ၣ် ကျၢၤမုဆူလီၤ. အဃိသတးဒီးန့ၣ်ဒီး တဲဝဲဒၣ် Cambodia သုးန့ၣ် သုးလီၤကဒါက့ၤဝဲဒၣ်အသးလၢတၢ်ဆၢလာ်တကပၤန့ၣ်လီၤ. ဆူမဲာ်ညါတတီၤန့ၣ် ကိးဝဲဒၣ်လၢဖူဖံး ဖဲန့ၣ်န့ၣ် အိၣ်ဝဲဒၣ်ဒီးကိးဝဲ ปราสาทดอนตวน ช่องตาเฒ่า ဖဲန့ၣ်န့ၣ် တဲဝဲဒၣ်လၢယိၤသုးတကပၤဘၣ်ပာ်လီၤဃာ်ဝဲဒၣ် အဂံၢ်အဘါ သီတနံၤကျၢၤစ့ၢ်ကီး ဒီးတယာ်ဝဲဒၣ်လၢ Cambodia အတၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ဒုးကကဲထီၣ်အသးအါဒိၣ်မးဖဲတၢ်လီၢ်တတီၤအံၤ ဘၣ်မနုၤအဃိသတးလဲၣ် တဲဝဲဒၣ်ဖဲတၢ်လီၢ်အဝဲအံၤန့ၣ် ပထံၣ်ဘၣ်လၢအပူၤကွံာ်ဖဲမဟါတနံၤန့ၣ်ဒီး လၢ Cambodia အသုးက့ သုးက့နွံအခိၣ်ဘၣ်သံဝဲဒၣ်လၢတၢ်လီၢ်ဖဲအံၤစ့ၢ်ကီးန့ၣ်လီၤ. ဆူမဲာ်ညါအဝဲကွဲးကဒီးဝဲဒၣ်တၢ်လီၢ်တတီၤ ကိးဝဲဒၣ် พื้นที่หน้าเขาพระวิหาร Cambodia ကိးဝဲဒၣ်လၢ Preah Vihear အမဲာ်ညါ တဲဝဲဒၣ်ဖဲန့ၣ်န့ၣ် တၢ်ဒုးကဲထီၣ်စ့ၢ်ကီးတဲဝဲ လၢ Cambodia တပၤန့ၣ်ဒီး သူဝဲဒၣ်တၢ်စုကဝဲၤလၢအဃၢ ဒီးသူစ့ၢ်ကီးဝဲဒၣ် sniper သ့ၣ်တဖၣ် ခးကၠိဃီၤဝဲဒၣ်တၢ် ခးကၠိဃီၤဝဲဒၣ်ယိၤသုးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢယိၤသုးတကပၤသနာ်က့ အသုဝဲသ့ၣ်တဖၣ်ဘၣ်ဟံးဃာ်ဝဲဒၣ် တၢ်လီၢ်တၢ်ကျဲဖဲဖူမၣ်ခုၣ် လၢအဝဲမၤန့ၢ်ဝဲဒၣ်ဖဲ တယံာ်တမီၢ်ဘၣ်ဖဲအပူၤကွံာ်တတီၤအံၤန့ၣ်စ့ၢ်ကီးလီၤ. ဝံၤဘျီဆူမဲာ်ညါတတီၤန့ၣ် ကိးဝဲဒၣ်လၢ ช่องจอม ဖဲန့ၣ်တတီၤသနာ်က့ တဲဝဲဒၣ် Cambodia န့ၣ် အဝဲသူဝဲဒၣ်ကျိ ခးဃီၤဝဲဒၣ်တၢ်လဲၤလီၤတဲာ်ဘၣ်ဝဲဒၣ်လၢပှၤကီၢ်ကၠီၣ်တဲၣ်ဖိ အဒူအသဝီအဒၢးအလီၢ် ဝံၤဘျီန့ၣ်တကးဒံးဘၣ် တဲဝဲဒၣ်ဆှၢဃီၤဝဲဒၣ်အကါဒုးသုးပကိးလၢ tank သ့ၣ်တဖၣ်န့ၣ် ဟဲထီၣ်တုၤဝဲဒၣ်တၢ်လီၢ်ကိးဝဲဒၣ် ช่องกลาง ကၠီကၠိလီၤဝဲဒၣ်အသးဒီး ปราสาทตาควาย ထဲ 2 ကံလိန့ၣ်လီၤ. ဆူမဲာ်ညါတတီၤကဒီးကိးဝဲဒၣ် ปราสาทตาเมืองทม တၢ်တတီၤသနာ်က့ဖးန့ၣ်လီၤ. လီၤဂာ်ဘၣ်ယၤတၢ်တတီၤအံၤ ယိၤသုးဘၣ်ဂုၤက့ၤလီၢ်ခံနီၢ်ဆိ ကွဲးဝဲဒၣ်ကကးအံၤတဲဝဲဒၣ် กัมพูชาปรับขบวนเข้าตีจากทางทิศตะวันออกตลอดทั้งวัน တဲဝဲဒၣ် Cambodia န့ၣ် ဆီတလဲက့ၤဝဲဒၣ် အတၢ်ဒုးအတၢ်ရဲၣ်တၢ်ကျဲၤတစဲးဖိ အဝဲဟဲဃီၤဝဲဒၣ်လၢမုၢ်ထီၣ်တကပၤသီတနံၤကျၢၤ, လၢတၢ်န့ၣ်အဃိန့ၣ် တဲဝဲဒၣ်ယိၤသုးသ့ၣ်တဖၣ် ဘၣ်ဂုၤကဒါက့ၤအလီၢ်ခံဝံၤဘျီန့ၣ် အဝဲသူနၢၤကဒါက့ၤဝဲဒၣ်လၢကျိဖးဒိၣ်တဲဝဲ, ယိၤသုးန့ၣ် သူနၢၤဝဲဒၣ်လၢကျိဖးဒိၣ်အဃိသတးဒီးန့ၣ် Cambodia တကပၤနာ်က့ခီၣ်ဝဲဒၣ်တပှဲၤဘၣ်, ဘၣ်ဂုာ်ကဒါက့ၤအလီၢ်ခံစ့ၢ်ကီးန့ၣ်လီၤ. အဝဲန့ၣ်လၢ ပရစးတၢ်မၢၣ်ထိၣ် အဟီၣ်ကဝီၤတၢ်လီၢ်န့ၣ်လီၤ. ဝံၤဘျီန့ၣ်ဒီး တၢ်ကဲထီၣ်သးလၢတနံၤညါအံၤခီန့ၣ် ဖဲဂီၤခီ 6 နၣ်ရံၣ် အမံးနံး 30 ဖဲမုၢ်ဂီၤန့ၣ်ဒီး Cambodia အဝဲခးဃီၤဝဲဒၣ်ကျိဖးဒိၣ် ကိးဝဲဒၣ် จากสนามบินกรุงสำโรงสี่นัด လၢအသွဲအိၣ်တၢ်လီၢ်အကဘီယူၤပျီတဘ့ၣ် ကိးဝဲဒၣ် กรุงสำโรง ခးကၠိဃီၤဝဲဒၣ်လၢယိၤကီၢ်ပၤန့ၣ် ကျိဖးဒိၣ်ချံလွံၢ်ဖျၢၣ် လဲၤလီၤတဲာ်ဘၣ်ဝဲဒၣ်ပှၤယိၤကီၢ် အဒၢးဟးဂီၤဝဲဒၣ်ခံဖျၢၣ်တဲဝဲဒၣ်, ဝံၤဘျီဆၣ်ဖိကီၢ်ဖိန့ၣ် သံဝဲဒၣ်ယဲၢ်ဒု လၢယိၤတကပၤခီန့ၣ် အသုဝဲသ့ၣ်တဖၣ်ဘၣ်ဟံးဃာ်ဝဲဒၣ်တၢ်လီၢ်လၢ ช่องอันมา လၢ อุบลราชธานี တကပၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် ขณะที่ฝ่ายกัมพูชาพยายามรุกในหลายจุด လၢ Cambodia သုးတကပၤန့ၣ်ဒုး ဟူးဂဲၤဝဲဒၣ်လၢတၢ်လီၢ်အါတီၤ ဒ်အမ့ၢ်ဝဲဒၣ်ကိးဝဲ ช่องตาเฒ่าเขาพระวิหาร ภูมะเขือ ช่องจอม ปราสาทตาควาย ปราสาทตาเมือน တဲဝဲဒၣ်တၢ်လီၢ်သ့ၣ်တဖၣ်န့ၣ် မ့ၢ်တၢ်လီၢ်လၢ Cambodia သုးသ့ၣ်တဖၣ်ဟူးဂဲၤဝဲဒၣ်သီတနံၤကျၢၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ဒ်သိးလၢပသ့ၣ်ညါအသိး လၢ Cambodia တၢ်ဟူးတၢ်ဂဲၤန့ၣ်ဒုး အသုဝဲ သူဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် ယိၤတဲဝဲဒၣ် อย่างไม่มีรูปแบบ အသူဝဲဒၣ်တၢ်စုကဝဲၤလၢတဘၣ်ဂ့ၤတဘၣ်ကျိၤဘၣ်, ဒီးတမ့ၢ်စ့ၢ်ကီးတၢ်ဒုးတၢ်ယၤ အတၢ်သိၣ်တၢ်သီဘၣ် သူတၢ်စုကဝဲၤန့ၣ်, အဃိသတးန့ၣ် တဲဝဲဒၣ်ခီဖျိလၢအသုဝဲသ့ၣ်တဖၣ်သူတၢ်စုကဝဲၤဖဲခိၣ်ကတိၤနါကနၢန့ၣ်ဒီး ဘၣ်ဒိဘၣ်ထံးဝဲဒၣ်ယိၤပှၤထံဖိကီၢ်ဖိသ့ၣ်တဖၣ် အတၢ်လီၢ်တၢ်ကျဲအသွံၣ်ထံသးသမူ တၢ်သူၣ်ထီၣ်သ့ၣ်တဖၣ်ဟးဂူာ်ဟးဂီၤအါမးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးက့ၤဝဲဒၣ် မ့မ့ၢ်လၢတၢ်အိၣ်သးလၢဒီတနံၤကျၢၤဒုး တၢ်ဖ့ၣ်ဆၢကဲထီၣ်သးဒီနံၤလီၤ တဲဝဲ ဒီးတယာ်ဝဲဒၣ်လၢ Cambodia န့ၣ် ကမၤဖးဒိၣ်တၢ်တထံၣ်ဝံၤမး အသုဝဲသ့ၣ်တဖၣ် ကနုာ်လီၤဝဲဒၣ်လၢတၢ်ကတိၤသကိးတၢ်ပတုာ်တၢ်ခးဒီးယိၤန့ၣ်လီၤ. ဒီးဖဲဟါခီလီၤဖဲတၢ်တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ Cambodia သူဝဲဒၣ်အမျိာ်ဖိ BM 21 န့ၣ် လဲၤလီၤတဲာ်ဝဲဒၣ်လၢယိၤ အတၢ်လီၢ်ကိးဝဲဒၣ် ตำบลเสาธงชัย อำเภอกันทรลักษณ์ จังหวัดศรีสะเกษ တၢ်လီၢ်အဝဲန့ၣ်န့ၣ် Cambodia အ BM 21 လဲၤလီၤတဲာ်ဝဲဒၣ် ဘၣ်ဟးဂီၤဝဲဒၣ်ပှၤသဝီဖိသ့ၣ်တဖၣ်ဒီးဝံၤဘျီန့ၣ် ဘၣ်သံကဒီးဝဲဒၣ်ယိၤပှၤသဝီဖိတဂၤ ဘၣ်ဒိစ့ၢ်ကီးဝဲဒၣ်တဂၤန့ၣ်လီၤ. အဃိန့ၣ်ဒီး တဲဝဲဒၣ်ပှၤလၢအဘၣ်ဒိန့ၣ်ဒီး ယိၤသုးလၢအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ် ဘၣ်နုာ်လီၤဟ့ၣ်ဝဲဒၣ်တၢ်မၤစၢၤ ဒီးလဲၤဆှၢဝဲဒၣ်လၢစံးစက့းအတၢ်ဆါဟံၣ် ဒ်သိးလၢကကူစါယါဘျါအသးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤလၢသီတနံၤကျၢၤဝံၤဘျီန့ၣ်ဒီး အဝဲပာ်ဖှိၣ်က့ၤဝဲဒၣ်ကကးအံၤ လၢပှၤကမျၢၢ်တကပၤတၢ်သံတၢ်ဘၣ်ဒိဘၣ်ထံးန့ၣ် မၤနီၣ်မၤဃါဃာ်ဝဲဒၣ်ကကးအံၤ ပှၤကမျၢၢ်န့ၣ် စးထီၣ်လၢတၢ်ဒုးကဲထီၣ်တုၤဝဲဒၣ်လၢတနံၤညါအံၤ 27 သီန့ၣ် သံဝဲဒၣ် 14 ဂၤလံ, ဘၣ်ဒိဝဲဒၣ်ခဲလၢာ်န့ၣ် 12 ဂၤ, ဘၣ်ဒိ အဝံသးစူၤ ဘၣ်ဒိနးတချုး 12 ဂၤ, ဘၣ်ဒိဖဲအကြၢးန့ၣ် 12 ဂၤ, ဘၣ်ဒိဒိၣ်ခိၣ်ဒိၣ်ဆံးန့ၣ် 13 ဂၤ, ခဲလၢာ်န့ၣ် အသံဒီးအဘၣ်ဒိဒိၣ်ဘၣ်ဒိဆံးသ့ၣ်တဖၣ်ခဲလၢာ် 51 ဂၤန့ၣ်လီၤ. မ့မ့ၢ်လၢသုးတကပၤဃီန့ၣ် အသံဝဲဒၣ်ခဲလၢာ်န့ၣ် ဃိးဂၤ, တနံၤညါန့ၣ်ဒုး တနၢ်ဟူအါထီၣ်နီတဂၤဘၣ်, သုးန့ၣ်သံဝဲဒၣ်ဃိးဂၤ, ဘၣ်ဒိဝဲဒၣ် 103 ဂၤ, ဒီးအတၢ်တခါန့ၣ်ဒုး ပနၢ်ပၢၢ်သ့လီၤနၤ, တၢ်အိၣ်လၢတၢ်မဲာ်ညါလၢကျိချံပှၤသၣ်ကျါန့ၣ်ဒုး ဘၣ်ဒိဒၣ်ဃီ, ဘၣ်ဒိ 103 ဂၤ, ပာ်ဖှိၣ်သံဒီးဘၣ်ဒိခဲလၢာ်န့ၣ် 111 ဂၤန့ၣ်လီၤ. လၢယိၤသုးတကပၤ မ့မ့ၢ်လၢတၢ်သုးကွံာ်ဝဲဒၣ်ပှၤသဝီဖိသ့ၣ်တဖၣ်တၢ်လီၢ်တၢ်ကျဲန့ၣ် ခဲခါအံၤန့ၣ်ဒီး တဲဝဲဒၣ်လၢကီၢ်ရ့ၣ်ခဲလၢာ်နွံဘ့ၣ် ပှၤလၢဘၣ်သုးလီၢ်သုးကျဲသ့ၣ်တဖၣ်အနီၣ်ဂံၢ်အိၣ်ဝဲဒၣ် 1,379,646 ဂၤလံ. 1,379,646 ဂၤ, အါထီၣ်န့ၢ်ဒံးဖဲမဟါတနံၤ 3720 ဂၤန့ၣ်လီၤ. အဝဲန့ၣ်တၢ်မၤနီၣ်မၤဃါပာ်ဖျါဝဲဒၣ်ကကးန့ၣ်ဝံၤဘျီန့ၣ်ဒီး Thai Army အဝဲပာ်ဖျါထီၣ်က့ၤဝဲ တဲဝဲဒၣ်ပာ်ဖျါထီၣ်တၢ်သူၣ်အုးသးအုးဃုာ်ဒီး ပှၤလၢအသံသ့ၣ်တဖၣ်ဒူၣ်ဖိထၢဖိကိးဒံကိးဂၤ လၢအဘၣ်ဒိဘၣ်ထံးဝဲဟဲသးခီဖျိလၢ Cambodia အကျိချံဟဲလီၤတဲာ်ဘၣ်အသုဝဲသ့ၣ်တဖၣ်အဒၢးအလီၢ် အဃိသတးဒီးန့ၣ် ပထီဒါစ့ၢ်ကီးဝဲဒၣ် Cambodia သုးလၢအသူဝဲဒၣ်တၢ်စုကဝဲၤ လၢတဘၣ်ဂ့ၢ်ဘၣ်ကျိၤခးလီၤနါစံၣ်နါစိၤတၢ်သ့ၣ်တဖၣ်အံၤ မ့ၢ်စ့ၢ်ကီးဝဲဒၣ်တၢ်မၤကမၣ်ဝဲဒၣ် ဟီၣ်ခိၣ်ဒီဖျၢၣ် ပှၤဟီၣ်ခိၣ်ဖိအတၢ်ခွဲးတၢ်ယာ်န့ၣ်လီၤ. တမံၤဂ့ၤတလါဂ့ၤ အဝဲလၢအကတၢၢ်န့ၣ်ဒီး အဝဲဃ့ကညးက့ၤဝဲဒၣ်ကကါအံၤ ဃ့ကညးက့ၤဝဲဒၣ် ကမျၢၢ်ပှၤထံဖိကီၢ်ဖိဒီးပှၤမၤတၢ်ကစီၣ်သ့ၣ်တဖၣ်ကိးဒံကိးဂၤ မ်သုတပာ်ဖျါထီၣ်ပှၤလၢအသံ งดเผยแพร่ภาพผู้เสียชีวิตของฝ่ายตรงข้าม အဝဲဒၣ်ပာ်ဖျါထီၣ် ပှၤ ပကတဲဒ်လဲၣ်လၢ Cambodia တကပၤ အတၢ်သံအဂီၤတဂ့ၤ တဲဝဲဒၣ် และงดเปิดเผยข้อมูลทางทหาร ပာ်ဖျါထီၣ်စ့ၢ်ကီးလၢယိၤသုးတကပၤ အသုးတၢ်ဟူးတၢ်ဂဲၤတဂ့ၤ. အဝဲန့ၣ် တဲဝဲဒၣ်မ့ၢ်ဝဲဒၣ် ဒ်သိးဒီးယိၤသုးသ့ၣ်တဖၣ်အတၢ်ဘံၣ်တၢ်ဘၢအဂီၢ် လိၣ်သးဆံးတဂ့ၤ တဲဝဲဒၣ် လၢတၢ်ဟံးမူဒါယိၤသုးကဟံးမူဒါ လၢတၢ်သူၣ်ဒီဖျၢၣ်သးဒီဖျၢၣ် လၢတၢ်သူၣ်ဟူးသးဂဲၤ လၢာ်ဂံၢ်လၢာ်ဘါ လၢကကဟုကယာ်ထံကီၢ် တလဲၤမး ဒ်သိးဒီးသုတကဲထီၣ်ပှၤဂၤအတၢ်တဂ့ၤ ဒီးကကွၢ်ထွဲဝဲဒၣ် ကီၢ်ကၠီၣ်တဲၣ်ပှၤထံဖိကီၢ်ဖိသ့ၣ်တဖၣ်အသးသမူ တုၤလၢအသုဝဲသ့ၣ်တဖၣ်လၢာ်ဂံၢ်လၢာ်ဘါ မၤဝဲဒၣ်အဂ့ၤကတၢၢ်န့ၣ်လီၤ. တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် Thai Army အတၢ်ပာ်ဖျါ လၢသီတနံၤကျၢၤအံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.